လၢအဂ့ၤလီၤ ဖိမုၣ်ဖိခွါသ့ၣ်, တနံၤညါအံၤ ပစံးဘျုးက့ၤကစၢ်ယွၤ လၢဟ့ၣ်ဒံးပှၤတၢ်ခွဲးတၢ်ယာ် လၢပကအိၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလိဘၣ် ကစၢ်ယွၤကလုၢ်ကထါ ဒ်သိးအံၤအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. ဒီးတချုးလၢပလဲၤဆူပတၢ်သိၣ်လိဒံးဘၣ်န့ၣ် သးမုၣ်အဲၣ်ဒိးမၤလိာ်သုဝဲသ့ၣ်တဖၣ် လၢသုကကတဲာ်ကတီၤဟဲစိာ်ပာ်စၢၤ color pencil ဖိသ့ၣ်တဖၣ်, ဒ်န့ၣ်အသိး ခဲကဲ လံာ်လၢ တၢ်ကတိၤလၢပကဃုအီၤသ့ၣ်တဖၣ်န့ၣ် ခဲကပတၢ်သိၣ်လိမ့ၢ်ဝံၤန့ၣ် ပ print အီၤ ပှၤလၢအ print အီၤမ့ၢ်န့ၢ်သ့ၣ်တဖၣ်န့ၣ် က print ဝဲဒၣ် ဒီးက save ပာ်စၢၤလံာ်က့ဖိလၢပကဃုအီၤအဂီၢ်န့ၣ်တက့ၢ်. ဒီးပကလိၣ်ဘၣ်စ့ၢ်ကီး ထးရံၣ် ကးကံ ဒီး ပ့ၤဒၣ်, ဒီးဒ်န့ၣ်အသိး ကီၢ် ဘူးဖိ ဒီး စးခိ အဂီၤဖိတကဘျံး ဒီးအဝါဖိခံကဘျံးန့ၣ်လီၤ. တချုးလၢပလဲၤဆူပတၢ်သိၣ်လိဒံးဘၣ်န့ၣ် ဝံသးစူၤ ပကကတဲာ်ကတီၤပာ်စၢၤတဃာ်ပသးတက့ၢ်. ဒီးလၢပတၢ်သိၣ်လိတဘျီအံၤစ့ၢ်ကီးန့ၣ် ဝံသးစူၤဒီးပကဟဲစိာ်စ့ၢ်ကီး လံာ်စီဆှံလၢပကဖးသကိးအီၤအဂီၢ်စ့ၢ်ကီးန့ၣ်တက့ၢ်. ဆိကတၢၢ်န့ၣ် ပကဃ့ဘါထုကဖၣ်သကိး. လၢပှၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံကစၢ်ယွၤဧၢ, ပစံးဘျုးက့ၤကစၢ်အဘျုးအဖှိၣ်ဒိၣ်မးလီၤ. တနွံညါအံၤ ကစၢ်ယွၤဟ့ၣ်ဒံးပှၤတၢ်ခွဲးတၢ်ယာ်လၢပကမၤလိသကိးဘၣ် နၢ်ဟူသကိးဘၣ်ကစၢ်ယွၤကလုၢ်ကထါသ့ၣ်တဖၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. အိၣ်ဘၣ်ဒီးပဝဲဖိမုၣ်ဖိခွါတဂၤဘၣ်တဂၤ, ဒီးပဝဲကိးဒံနီၢ်ဂၤဒဲး လၢပကကနၣ်သကိး ပကမၤလိသကိးစ့ၢ်ကီးန့ၣ်တက့ၢ်. ကစၢ်ယွၤကဒုးနၢ်ပၢၢ်ပှၤလၢကစၢ်ယွၤအကလုၢ်ကထါသ့ၣ်တဖၣ်, ဒီးတၢ်သ့ၣ်တဖၣ်အံၤန့ၣ် ကမူလၢပတၢ်အိၣ်မူအပူၤ, ဒီးပကကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်န့ၣ် ဆိၣ်ဂ့ၤက့ၤဖိမုၣ်ဖိခွါကိးဒံနီၢ်ဂၤဒဲး, ဒီးဆိၣ်ဂ့ၤက့ၤပတၢ်သိၣ်လိတကတီၢ်အံၤ, ခီဖျိလၢခရံာ်မံၤအဃိ ပကွဲမုာ်နၤလီၤ ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. ဒီးဆိကတၢၢ်န့ၣ် သးမုၣ်အဲၣ်ဒိးသံကွၢ်သု တၢ်သံကွၢ်ဖိတနီၤန့ၣ်လီၤ. ကဲလၢသုဟံၣ်သုဃီန့ၣ် သုမၤစၢၤဘၣ်တၢ်တမံၤမံၤဧါ. သုဟံးန့ၢ်ဘၣ်မူဒါတခါခါဧါ. သုမိၢ်မိၢ်ပၢ်ပၢ်မၢသုတၢ်မနုၤလဲၣ်. ပကစံးဆၢသကိးတက့ၢ်နီၤ. ကဲတၢ်လၢသုမိၢ်မိၢ်ပၢ်ပၢ်မၢသုန့ၣ် သုမၤသ့ကစီဒီဧါ, ဒီးသုမၤကစီဒီဧါ. တၢ်လၢသုမၤတသ့န့ၣ် မိၢ်မိၢ်ပၢ်ပၢ်မၢသုဒံးဧါ, ဟ့ၣ်မူဟ့ၣ်ဒါသုဒံးဧါ. ပအိၣ်သကိးလၢဟံၣ်တဖျၢၣ်အပူၤ ဒ်ဒူၣ်ဖိထၢဖိတဒူၣ်အသိးန့ၣ် ပအိၣ်ဒီးမူဒါသ့ၣ်တဖၣ်လၢပကမၤသကိးအဂီၢ်န့ၣ်လီၤ. အဃိသတးန့ၣ်ဒီး ပမိၢ်မိၢ်ပၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်မၢပှၤ, အဝဲသ့ၣ်ဟ့ၣ်မူဟ့ၣ်ဒါပှၤ လၢပကမၤသကိးတၢ်လၢပဟံၣ်ဒူၣ်ဃီထၢပူၤန့ၣ်လီၤ. ဒ်န့ၣ်အသိးလီၤ. ကစၢ်ယွၤစ့ၢ်ကီးန့ၣ် မၢဝဲဒၣ်စီၤမိၤၡ့လၢအကမၤသကိးတၢ်ဒီးအီၤလီၤ. တနွံညါအံၤန့ၣ် ပတၢ်ဂ့ၢ်လၢပကမၤလိန့ၣ်မ့ၢ်ဝဲဒၣ် ကစၢ်ယွၤမၢစီၤမိၤၡ့အဂ့ၢ်န့ၣ်လီၤ. ကစၢ်ယွၤမၢစီၤမိၤၡ့အဂ့ၢ်န့ၣ်လီၤ. ကဲ ပကရူၢ်သကိးတၢ်ဂ့ၢ်မိၢ်ပှၢ်ခံဘျီ. တၢ်ဂ့ၢ်မိၢ်ပှၢ် ကစၢ်ယွၤမၢစီၤမိၤၡ့. တၢ်ဂ့ၢ်မိၢ်ပှၢ် ကစၢ်ယွၤမၢစီၤမိၤၡ့. အဃိဒီးတနွံညါအံၤန့ၣ် ပကကနၣ်သကိး ဒီးပကမၤလိသကိးဝဲဒၣ် ကစၢ်ယွၤမၢစီၤမိၤၡ့တၢ်မနုၤသ့ၣ်တဖၣ်လဲၣ်, ဒီးစီၤမိၤၡ့တဲတၢ်တဲကစၢ်ယွၤဒ်လဲၣ်န့ၣ် ပကမၤလိသကိးန့ၣ်လီၤ. အဃိဒီးပကဖးသကိးလံာ်စီဆှံလွံၢ်တီၤ လၢပာ်ဖျါဖဲအံၤန့ၣ်လီၤ. ခံမိၤၡ့ တတီၤန့ၣ် ခံမိၤၡ့အဆၢဒိၣ် 4 အဆၢဖိ 1 တုၤလၢ 23, ခံမိၤၡ့အဆၢဒိၣ် 5 အဆၢဖိ 1 တုၤလၢ 23, ခံမိၤၡ့အဆၢဒိၣ် 6 အဆၢဖိ 1 တုၤလၢ 13, ခံမိၤၡ့အဆၢဒိၣ် 7 အဆၢဖိ 1 တုၤလၢ 7 န့ၣ်လီၤ. ခဲအံၤန့ၣ် ပကဖးသကိးနီၤ. အဆိကတၢၢ်န့ၣ် ပကဖးသကိး ခံမိၤၡ့အဆၢဒိၣ် 4 အဆၢဖိ 1 တုၤလၢ 23 န့ၣ်လီၤ. ဒီးစီၤမိၤၡ့စံးဆၢတၢ် ဒီးစံးဝဲဒၣ်, ဘၣ်ဆၣ်ဒီးကွၢ်ကွၢ်, အဝဲသ့ၣ်တဖၣ်တနာ်ဘၣ်ယၤဘၣ်, ဒီးတကနၣ်ဘၣ်ယကလုၢ်ဘၣ်. အဂ့ၢ်ဒ်အံၤ, ကစၢ်ယွၤတလီၣ်ဖျါထီၣ်ဘၣ်အသးလၢနၤဘၣ်. ဒီးယွၤစံးဘၣ်အီၤ, တၢ်အိၣ်လၢနစုပူၤ မ့ၢ်မနုၤတမံၤလဲၣ်. ဒီးစံးဝဲဒၣ်, မ့ၢ်နီၣ်ထိးဘိလီၤ. ဒီးစံးဝဲဒၣ်, တ့လီၤကွံာ်အီၤလၢဟီၣ်ခိၣ်တက့ၢ်. ဒီးတ့လီၤလၢဟီၣ်ခိၣ်, ဒီးကဲထီၣ်ဝဲလၢဂုၢ်တဘိ, ဒီးစီၤမိၤၡ့ဃ့ၢ်လၢအမဲာ်ညါလီၤ. ဒီးယွၤစံးဘၣ်စီၤမိၤၡ့, ယူာ်ထီၣ်နစု, ဒီးဖီၣ်န့ၢ်အီၤလၢအမဲာ်တက့ၢ်. ဒီးယူာ်ထီၣ်အစု, ဒီးမၤန့ၢ်ဝဲ, ဒီးကဲထီၣ်က့ၤနီၣ်ထိးဘိလၢအစုပူၤ. ဒ်သိးအဝဲသ့ၣ်ကနၣ်ဝဲ ယွၤအပၢ်တဖၣ်အကစၢ်, စီၤအၤဘြၤဟၣ်အကစၢ်, ဒီးစီၤအံၤစၢၤအကစၢ်, ဒီးစီၤယၤကိာ်အကစၢ်န့ၣ် လီၤဖျါထီၣ်လံအသးလၢနမဲာ်ညါလံန့ၣ်လီၤ. ဒီးယွၤစံးဘၣ်ဒ်အံၤ, ဒၢနုာ်နစုလၢနသးနါပှၢ်အပူၤတက့ၢ်. ဒီးဒၢနုာ်အစုလၢအသးနါပှၢ်အပူၤ, ဒီးထုးထီၣ်ဝဲ, ဒီးကွၢ်ကွၢ်, အစုဆါအၢဒ်မူခိၣ်ဖီအသိးန့ၣ်လီၤ. ဒီးစံးဝဲဒၣ်, ဒၢနုာ်က့ၤနစုလၢနသးနါပှၢ်အပူၤတက့ၢ်. ဒီးဒၢနုာ်က့ၤအစုလၢအသးနါပှၢ်အပူၤ, ဒီးထုးထီၣ်က့ၤလၢအသးနါပှၢ်, ဒီးကွၢ်ကွၢ်, ကဲကဒါက့ၤဒ်အညၣ်အသိးန့ၣ်လီၤ. ဒီးတၢ်ကမၤအသးလၢအဝဲသ့ၣ် မ့ၢ်တနာ်ဘၣ်နၤဒီး, မ့ၢ်တနာ်ဘၣ်တၢ်ပနီၣ်အခီၣ်ထံးတမံၤအကလုၢ်, ဒီးကနာ်တၢ်ပနီၣ်ခံမံၤတမံၤအကလုၢ်န့ၣ်လီၤ. ဒီးတၢ်ကမၤအသးလၢအဝဲသ့ၣ်တဖၣ်န့ၣ် မ့ၢ်တနာ်စ့ၢ်ကီးဘၣ်တၢ်ပနီၣ်ခံမံၤအံၤဒီး, တကနာ်ဘၣ်နကလုၢ်ဘၣ်ဒီး, နဘၣ်မၤန့ၢ်ထံလၢထံမိၢ်ပှၢ်အပူၤ, ဒီးလူလီၤလၢခိလီၤ. ဒီးထံလၢနမၤန့ၢ်လၢထံမိၢ်ပှၢ်အပူၤန့ၣ် ကကဲထီၣ်တၢ်သွံၣ်လၢခိလီၤ. ဒီးစီၤမိၤၡ့စံးဘၣ်ယွၤ, ပျဲလၢ်တက့ၢ်, ကစၢ်ဧၢ, လၢသီမ့ၢ်ဂ့ၤ, လၢနကတိၤတၢ်ဒီးနကူၣ်နပှၤအလီၢ်ခံမ့ၢ်ဂ့ၤ, ယတမ့ၢ်ဘၣ်ပှၤကတိၤတၢ်သ့ဘၣ်. အဂ့ၢ်ဒ်အံၤ, ယဲဒၣ်အံၤ ယထးခိၣ်ဃၢဒီးယပျံၤဃၢလီၤ. ဒီးကစၢ်ယွၤစံးဘၣ်အီၤ, မ့ၢ်မတၤတ့ပှၤကညီအထးခိၣ်, ဒီးမ့ၢ်မတၤတ့ပှၤတအုၣ်, ပှၤနၢ်တအၢ, ပှၤထံၣ်တၢ်သ့, ဒီးပှၤမဲာ်ဘျီၣ်န့ၣ်တဂၤလဲၣ်. ယၤယွၤတမ့ၢ်ဘၣ်ဧါ. ဒီးခဲကနံၣ်အံၤ လဲၤတၢ်တက့ၢ်. ဒီးယကအိၣ်ဒီးနထးခိၣ်, ဒီးနကကတိၤတၢ်ဒ်လဲၣ်ဒ်လဲၣ်န့ၣ် ယကသိၣ်လိနၤလီၤ. ဒီးစံးဝဲဒၣ်, ကစၢ်ဧၢ, မၢလီၤလၢ်ပှၤလၢနကမၢလီၤအီၤတက့ၢ်. ဒီးယွၤအသးကဲထီၣ်ဘၣ်စီၤမိၤၡ့, ဒီးစံးဝဲဒၣ်, ပှၤလ့ၤဝံဖိ စီၤအၤဟရိၣ် မ့ၢ်နဒီပုၢ်ဝဲၢ်တမ့ၢ်ဘၣ်ဧါ. ယသ့ၣ်ညါလၢအဝဲဒၣ်ကတိၤတၢ်သ့လီၤ. ဒီးကွၢ်ကွၢ်, ဟဲထီၣ်သဂၢၢ်နၤစ့ၢ်ကီး, ဒီးတုၤအထံၣ်ဘၣ်နၤဒီး အသူၣ်ကခုအသးကခုလီၤ. ဒီးနဘၣ်ကတိၤတၢ်ဒီးအီၤ, ဒီးပာ်တၢ်ကတိၤလၢအထးခိၣ်, ဒီးယကအိၣ်ဒီးနထးခိၣ်, ဒီးအဝဲဒၣ်အထးခိၣ်, ဒီးသုကမၤဒ်လဲၣ်ဒ်လဲၣ်န့ၣ် ယကသိၣ်လိသုလီၤ. ဒီးအဝဲဒၣ်န့ၣ် ကတိၤတၢ်ဒီးပှၤဂီၢ်မုၢ်လၢနဂီၢ်, ဒီးအဝဲဒၣ်ကအိၣ်လၢနဂီၢ်လၢနထးခိၣ်အလီၢ်, ဒီးနဲဒၣ်နကအိၣ်လၢအဂီၢ်လၢယွၤအလီၢ်လီၤ. ဒီးနဘၣ်ဟံးန့ၢ်နီၣ်ထိးဘိအံၤလၢနစုပူၤ, ဒီးနကမၤတၢ်လီၤလးတဖၣ်လၢအီၤလီၤ. ဒီးစီၤမိၤၡ့လဲၤတၢ်, ဒီးက့ၤက့ၤဆူအမိပှၢ်စီၤယံးတရိးအအိၣ်, ဒီးစံးဘၣ်အီၤ, ပျဲဟးထီၣ်ယၤ, ဒီးပျဲက့ၤက့ၤယၤဆူယဒီပုၢ်ဝဲၢ်အအိၣ်လၢအဲၤကူပတူးအပူၤတက့ၢ်. ဒီးမ့ၢ်အမူဒံးဧါန့ၣ် ယကထံၣ်ဘၣ်လီၤ. ဒီးစီၤယံးတရိးစံးဘၣ်စီၤမိၤၡ့, လဲၤတၢ်မုာ်မုာ်တက့ၢ်. ဒီးယွၤစံးဘၣ်စီၤမိၤၡ့, လၢမံတယၢ်အပူၤန့ၣ် လဲၤတၢ်, ဒီးက့ၤက့ၤဆူအဲၤကူပတူးအပူၤတက့ၢ်. အဂ့ၢ်ဒ်အံၤ, ပှၤလၢအဃုနသးသမူန့ၣ် သံလံခဲလၢာ်လံ. ဒီးစီၤမိၤၡ့ဟံးန့ၢ်အမါ, ဒီးအဖိခွါတဖၣ်, ဒီးဒုးဒိးအီၤလၢကသ့ၣ်ယီၤ, ဒီးက့ၤက့ၤဝဲဆူကီၢ်အဲၤကူပတူးလီၤ. ဒီးစီၤမိၤၡ့ဟံးန့ၢ်ယွၤအနီၣ်ထိးဘိလၢအစုပူၤလီၤ. ဒီးယွၤစံးဘၣ်စီၤမိၤၡ့, တုၤနလဲၤတၢ်ဒီး, တုၤနလဲၤတၢ်, ဒ်သိးနကက့ၤက့ၤဆူအဲၤကူပတူးန့ၣ်ဒီး, ကွၢ်, ကယဲၢ်တၢ်လီၤလးအပနီၣ်လၢယပာ်လၢနစုပူၤ, မၤအီၤလၢဖၤရိၤအမဲာ်ညါတက့ၢ်. ဒီးယကဒုးဆူၣ်ထီၣ်အသး, ဒီးတပျၢ်ဘၣ်ပှၤဂီၢ်မုၢ်ဘၣ်. အဝဲအံၤန့ၣ် တၢ်ဂ့ၢ်ဖိဝဲအံၤန့ၣ်မ့ၢ်ဝဲဒၣ်, ဖဲလၢကစၢ်ယွၤကိးထီၣ်ဝဲဒၣ် စီၤမိၤၡ့အဆၢကတီၢ်န့ၣ်, စီၤမိၤၡ့အနီၢ်ကစၢ်ဒၣ်ဝဲန့ၣ် ပျံၤတၢ်, ဒီးအဝဲဒၣ်ဘၣ်ယိၣ်တၢ်န့ၣ်လီၤ. ဒီးအဝဲဒၣ်စံးဆၢက့ၤဝဲဒၣ်ကစၢ်ယွၤန့ၣ်လီၤ. ပနၢ်ဟူဘၣ်တ့ၢ်လံလၢလံာ်စီဆှံပာ်ဖျါဝဲဒၣ်, အဝဲဂ့ၢ်လိာ်ဝဲဒၣ်ကစၢ်ယွၤအဆၢကတီၢ်န့ၣ် ကစၢ်ယွၤတဲအီၤ, နစုပူၤတၢ်မနုၤအိၣ်လဲၣ်. ဒီးဖဲန့ၣ်အဝဲတဲဝဲဒၣ် နီၣ်ထိးဘိလီၤ. ဒီးကစၢ်ယွၤတဲအီၤလၢနနီၣ်ထိးဘိန့ၣ် တ့ၢ်လီၤအီၤဆူဟီၣ်ခိၣ်လိၤ. ဒီးဖဲအဝဲတ့ၢ်လီၤအနီၣ်ထိးဘိဝဲအံၤန့ၣ်, နီၣ်ထိးဘိအံၤကဲထီၣ်ဝဲဒၣ်ဂုၢ်လီၤ. ဒီးဖဲကစၢ်ယွၤမၢအဝဲဟံးထီၣ်က့ၤ ဂုၢ်တဘိအံၤလၢအမဲာ်န့ၣ်န့ၣ် အဂုၢ်ဝဲအံၤန့ၣ်န့ၣ် ကဲထီၣ်ကဒါက့ၤ နီၣ်ထိၣ်ဘိစ့ၢ်ကီးန့ၣ်လီၤ. ဒီးတၢ်လီၤလးခံမံၤတမံၤအံၤန့ၣ်န့ၣ် ကစၢ်ယွၤတဲဝဲဒၣ် ထၢနုာ်နစုလၢ သးနါပှၢ်အပူၤ, ဒီးဖဲန့ၣ် အဝဲထၢနုာ်အစုလၢသးနါပှၢ်အပူၤဝံၤဒီး ဖဲအဝဲထူးထီၣ်က့ၤဝဲအဆၢကတီၢ်န့ၣ် အစုအံၤန့ၣ် ကဲဒ်သိးပှၤဘၣ်တၢ်ဆါအၢန့ၣ်လီၤ. ဒီးဖဲန့ၣ်န့ၣ် ကစၢ်ယွၤတဲအီၤ, ဒၢနုာ်ကဒါက့ၤနစုလၢနသးနါပှၢ်အပူၤ, ဒီးစီၤမိၤၡ့ဒၢနုာ်က့ၤ ဝံၤဒီးဖဲအဝဲထူးထီၣ်က့ၤအဆၢကတီၢ်န့ၣ် အစုန့ၣ် ကဲကဒါက့ၤဒ်သိးအညၣ်လၢညါအသိးစ့ၢ်ကီးန့ၣ်လီၤ. အဝဲအံၤန့ၣ် ပထံၣ်ဘၣ်ဝဲဒၣ် စီၤမိၤၡ့ ဖဲလၢကစၢ်ယွၤမၢအီၤအဆၢကတီၢ်န့ၣ် အဝဲ လၢကလဲၤထူးထီၣ်ဝဲဒၣ်ပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ် လၢကူၣ်အလီၢ်အဆၢကတီၢ်န့ၣ် စီၤမိၤၡ့တဲဝဲဒၣ် အဝဲသ့ၣ်ကမ့ၢ်တနာ်ယၤဘၣ်, အဝဲသ့ၣ်တမ့ၢ်ကကနာ်ယၤဘၣ်, တမ့ၢ်ကကနာ်ယကလုၢ်ဘၣ်. ဖဲန့ၣ်ကစၢ်ယွၤတဲအီၤ ဒ်ဖဲမ့ၢ်ကပထံၣ်တ့ၢ်အီၤအသိး တၢ်လီၤလးဖိခံမံၤစ့ၢ်ကီးန့ၣ်လီၤ. ဒီးတဲစ့ၢ်ကီးဝဲဒၣ်လၢ တၢ်လီၤလးတၢတမံၤ လၢအမ့ၢ်နီၣ်ထိၣ်ဘိကဲထီၣ်ဂုၢ်မ့ၢ်ဂ့ၤ, အစုကဲထီၣ်တၢ်ဆါအၢ ဒီးဂ့ၤထီၣ်က့ၤမ့ၢ်ဂ့ၤ, အဝဲသ့ၣ်မ့ၢ်တနာ်န့ၣ် ဟံးန့ၢ်ထံလၢထံမိၢ်ပှၢ်အပူၤ, ဒီးလူလီၤအီၤလၢခိ, ဖဲန့ၣ်န့ၣ် ထံဝဲန့ၣ်ကကဲထီၣ်က့ၤတၢ်သွံၣ်န့ၣ်လီၤ. ဖဲန့ၣ်န့ၣ် စီၤမိၤၡ့တဲကဒီးလီၤ. စီၤမိၤၡ့ပျံၤတၢ်စ့ၢ်ကီး ပျံၤတၢ်ဒ်န့ၣ်လီၤ. ဒီးအဝဲတဲဝဲဒၣ် ယကတိၤတၢ်တသ့ဘၣ်, ယထးခိၣ်ဃၢ ယပျံၤဃၢလီၤ. ဖဲန့ၣ်န့ၣ် ကစၢ်ယွၤတဲအီၤ, ပှၤလၢအထးခိၣ်ဃၢ, ပှၤလၢအကတိၤတၢ်တသ့, ပှၤတအုၣ်, ပှၤနၢ်တအၢ, ပှၤမဲာ်ဘျီၣ်သ့ၣ်တဖၣ်န့ၣ် မ့ၢ်မတၤတ့အီၤလဲၣ်. တမ့ၢ်ယၤယွၤတမ့ၢ်ဧါ. ဒီးဖဲန့ၣ်န့ၣ် ကစၢ်ယွၤတဲအီၤ, ယကအိၣ်ဒီးနၤ, ယကသိၣ်လိနၤ, နဘၣ်တဲတၢ်ဒ်လဲၣ်ဒ်လဲၣ်န့ၣ် ယကသိၣ်လိနၤလီၤ. ဘၣ်ဆၣ်သနာ်က့န့ၣ် စီၤမိၤၡ့အဝဲဒၣ် အသးသူၣ်ဒံးအဖၢမုၢ်လီၤ. အဝဲစံးဆၢက့ၤကစၢ်ယွၤဒ်လဲၣ်န့ၣ်, မၢလီၤလၢ်ပှၤအဂၤတဂၤတက့ၢ်. ဒ်သိးတဲဝဲဒၣ်ကစၢ်ယွၤဒ်သိးလၢကမၢလီၤပှၤအဂၤတဂၤလီၤ. ဖဲန့ၣ်န့ၣ် ကစၢ်ယွၤအသးကဲထီၣ်ဘၣ်စီၤမိၤၡ့, ဒီးတဲဝဲဒၣ်, တၢ်လၢစီၤအၤဟရိၣ်န့ၣ် တမ့ၢ်နဝဲၢ်, လဲၤထံၣ်ဒီးအီၤ, အဝဲန့ၣ်ကတိၤတၢ်သ့, အဝဲကကတိၤတၢ်လၢနခၢၣ်စးလီၤ. ဒီးဖဲန့ၣ်န့ၣ် စီၤမိၤၡ့ ကစၢ်ယွၤမၤလိာ်အီၤဒ်န့ၣ်ဝံၤအခါန့ၣ် စီၤမိၤၡ့နီၢ်ကစၢ်ဒၣ်ဝဲ လဲၤထံၣ်ဝဲဒၣ်အဝဲၢ်န့ၣ်လီၤ. ဖဲန့ၣ်အခါန့ၣ်န့ၣ် အဝဲၢ်စီၤအၤဟရိၣ်အသးခုဝဲဒၣ်န့ၣ်လီၤ. ဒီးစီၤမိၤၡ့နီၢ်ကစၢ်ဒၣ်ဝဲစ့ၢ်ကီး က့ၤဒီး ဃ့ခွဲးလၢအမံၤပှၢ်အိၣ်, ဒီးအဝဲဒီးအဖိသ့ၣ်တဖၣ် က့ၤကိးကဒါက့ၤအဖိဒီးအမါ, ဒီးအဝဲဒၣ် က့ၤကဒါက့ၤဝဲဒၣ်ဆူကီၢ်အဲၤကူပတူးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်လံာ်စီဆှံတၢတတီၤအတၢ်ပာ်ဖျါစ့ၢ်ကီးန့ၣ်လီၤ. ဒီး လံာ်စီဆှံခံတီၤတတီၤန့ၣ် မ့ၢ်ဝဲဒၣ်ဖဲ ခံမိၤၡ့အဆၢဒိၣ် 5 အဆၢဖိ 1 တုၤလၢ 23 စ့ၢ်ကီးန့ၣ်လီၤ. တၢ်ဂ့ၢ်ဖိဝဲအံၤန့ၣ် ပာ်ဖျါဝဲဒၣ် စီၤမိၤၡ့ဒီးစီၤအၤဟရိၣ်န့ၣ် အဝဲသ့ၣ်လဲၤနုာ်ဝဲဒၣ်ဆူစီၤပၤဖၤရိၤအအိၣ်, ဒီးလဲၤတဲဝဲဒၣ် ဒ်ကစၢ်ယွၤမၢအီၤအသိးလီၤ. လဲၤတဲဝဲဒၣ်ဒ်သိးကပျၢ်ကွံာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ်ကလဲၤလူၤတၢ်လၢကစၢ်ယွၤအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး စီၤပၤဖၤရိၤနီၢ်ကစၢ်ဒၣ်ဝဲ အဝဲတဲဝဲဒၣ် ကစၢ်ယွၤန့ၣ်မ့ၢ်မတၤတဂၤလဲၣ်, ယတသ့ၣ်ညါဘၣ်အီၤဘၣ်. ဘၣ်မနုၤအဃိ စီၤမိၤၡ့ ဒီးစီၤအၤဟရိၣ်ခံဂၤအံၤန့ၣ် ဟဲတြီဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢ ကမၤတၢ်န့ၣ်လဲၣ်. စီၤပၤဖၤရိၤအနီၢ်ကစၢ်ဒၣ်ဝဲ တဲဘၣ်စီၤမိၤၡ့ ဒီးစီၤအၤဟရိၣ်သ့ၣ်တဖၣ်ဒ်န့ၣ်န့ၣ်လီၤ. ဒီးတကးဒံးဘၣ် ဖဲစီၤမိၤၡ့ဒီးစီၤအၤဟရိၣ်က့ၤထီၣ်လီၤဝံၤအလီၢ်ခံန့ၣ်န့ၣ် ပကထံၣ်ဘၣ်လၢ စီၤပၤမၢဝဲဒၣ် ပှၤဂီၢ်မုၢ်သ့ၣ်တဖၣ် ကလဲၤမၤကဒါက့ၤအတၢ်ဖံးတၢ်မၤ, လဲၤမၤသုတၢ်ဖံးတၢ်မၤတက့ၢ်. ဒီးစီၤပၤမၢစ့ၢ်ကီးအပှၤဂီၢ်မုၢ်သ့ၣ်တဖၣ်လၢ ကမၤနးမၤဖှီၣ်ပှၤဂီၢ်မုၢ်သ့ၣ်တဖၣ်အါထီၣ်ဝဲဒၣ်, ဒီးပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်တ့အုတ်ခဲ အနီၣ်ဂံၢ်အါန့ၢ်ဒံးလၢညါ, ဒီးအဝဲသ့ၣ်တ့အုတ်ခဲန့ၣ် ဘၣ်ဃိဝဲဒၣ်လီၢ်ဧိၤဒံးလီၢ်သ့ၣ်တဖၣ်, ဘၣ်ဆၣ်သနာ်က့န့ၣ်န့ၣ် အခဲအံၤန့ၣ် ပှၤတဟ့ၣ်အီၤလီၢ်ဧိၤဒံးဧိၤသ့ၣ်တဖၣ်ဘၣ်, အဝဲသ့ၣ်ဘၣ်လဲၤဃုလၢအနီၢ်ကစၢ်ဒၣ်ဝဲလီၤ. ပမ့ၢ်ကွၢ်လၢတၢ်ဂီၤဖိဝဲအံၤအပူၤန့ၣ် ပကထံၣ်ဘၣ်လၢ တၢ်ဝဲအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ဖဲအလဲၤကဲကုၢ်လၢ ဘၣ်လဲၤကဲကုၢ်လၢပှၤအဲၤကူပတူးဖိသ့ၣ်တဖၣ် ကီၢ်အဲၤကူပတူးအဆၢကတီၢ်န့ၣ် အဝဲသ့ၣ်တဖၣ်ဘၣ်တၢ်မၢအီၤဒ်ကုၢ်, အဝဲသ့ၣ်ဘၣ်မၤဝဲဒၣ်အလုပ်ကြမ်းသ့ၣ်တဖၣ်, အဝဲသ့ၣ်ဘၣ်ကုၢ်အုတ်ခဲသ့ၣ်တဖၣ်, ဘၣ်ဃိအုတ်ခဲသ့ၣ်တဖၣ်န့ၣ်လီၤ. အဃိဒီးပထံၣ်ဘၣ်လၢ ဖဲလၢစီၤမိၤၡ့ဒီးစီၤအၤဟရိၣ်လဲၤဝံၤအလီၢ်ခံန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ဘၣ်တၢ်မၢအီၤအါထီၣ်ဝဲဒၣ် ဘၣ်တၢ်ဟ့ၣ်မူဟ့ၣ်ဒါအီၤအါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအါန့ၢ်အန့ၣ်န့ၣ် ပှၤခိၣ်သ့ၣ်တဖၣ်န့ၣ် တၢ်တဲအဝဲသ့ၣ်လၢ မ့ၢ်လၢသုကၢၢ်အဃိသတးန့ၣ်, မ့ၢ်လၢသုကၢၢ်အဃိသတးန့ၣ်, သုတအဲၣ်ဒိးမၤတၢ်အဃိသတးန့ၣ် သုစံးလၢသုကလဲၤလုၢ်တၢ်လီၤ. လဲၤမၤသုတၢ်ဖံးတၢ်မၤတက့ၢ်. ဒ်န့ၣ်အသိးပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် တဲဝဲဒၣ်လၢ တဲဝဲဒၣ်စီၤမိၤၡ့ဒီးစီၤအၤဟရိၣ်, သုမၤသးဘၣ်အၢပနၢပဆှီလၢဖၤရိၤ ဒီးအခ့အပှၤသ့ၣ်တဖၣ်လီၤ. ပဘၣ်တၢ်နးတၢ်ဖှီၣ်အါန့ၢ်ဒံးလၢညါလီၤ. စီၤမိၤၡ့ဒီးစီၤအၤဟရိၣ်သ့ၣ်သကိးခံဂၤန့ၣ် ဟဲက့ၤဆူကစၢ်ယွၤအအိၣ် ဒီးတဲဝဲဒၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ဘၣ်နးဘၣ်ဖှီၣ် ဒီးနတမၤပူၤမၤဖျဲးဘၣ်အီၤလ့ၤတက့ၢ်ဘၣ်. ဒီးဖဲ လံာ်စီဆှံသၢတီၤတတီၤ, ခံမိၤၡ့အဆၢဒိၣ် 6 အဆၢဖိ 1 တုၤလၢ 13 တခီန့ၣ် ပာ်ဖျါဝဲတၢ်မနုၤလဲၣ်န့ၣ်, ဖဲစီၤမိၤၡ့ဒီးစီၤအၤဟရိၣ်န့ၣ် က့ၤဝဲဒၣ်ဆူ က့ၤကတိၤတၢ်ဒီးကစၢ်ယွၤအဆၢကတီၢ်န့ၣ် ကစၢ်ယွၤတဲဆၢအဝဲသ့ၣ်, ယကမၤဖၤရိၤဒ်လဲၣ်ဒ်လဲၣ်န့ၣ် သုကထံၣ်ဘၣ်လီၤ. ဒ်ယအၢၣ်လီၤသုပၢ်သ့ၣ်တဖၣ်အသိးန့ၣ် ယသ့ၣ်နီၣ်ယတၢ်အၢၣ်လီၤလီၤ. ဒီးမၢလီၤကဒီးဝဲဒၣ်စီၤမိၤၡ့ဒီးစီၤအၤဟရိၣ် လၢအကလဲၤက့ၤဝဲကဒါက့ၤဝဲဒၣ်ဆူစီၤပၤဖၤရိၤအအိၣ် လၢအကထုးထီၣ်က့ၤအပှၤဂီၢ်မုၢ်န့ၣ်လီၤ. ဒီးစီၤမိၤၡ့တဲဝဲဒၣ်, ပှၤဂီၢ်မုၢ်တကနၣ်ဘၣ်ယကလုၢ်ဘၣ်ဒီး ဖၤရိၤကကနၣ်ယကလုၢ်ဒ်လဲၣ်. ခံမိၤၡ့အဆၢဒိၣ် 6 ဆၢဖိ 1 ဒီးဆူညါန့ၣ် ပာ်ဖျါဝဲဒၣ်တၢ်ဂ့ၢ်ဖိအဝဲန့ၣ်လီၤ. ဒီးမ့မ့ၢ်လံာ်စီဆှံအကတၢၢ်တဆၢ, ခံမိၤၡ့အဆၢဒိၣ် 7 ဆၢဖိ 1 တုၤလၢ 7, အဝဲအံၤန့ၣ် ပာ်ဖျါဝဲဒၣ်တၢ်မနုၤလဲၣ်န့ၣ်, ကစၢ်ယွၤတဲကဒီးစီၤမိၤၡ့ လၢကပာ်အီၤလၢယွၤအလီၢ်, ဒီးမ့မ့ၢ်စီၤအၤဟရိၣ်န့ၣ် ကကဲထီၣ်ဝံ, ဒီး တၢ်လၢအကဘၣ်မၤသ့ၣ်တဖၣ်န့ၣ်, တၢ်လၢအကဘၣ်တဲဝဲဒၣ်ဖၤရိၤသ့ၣ်တဖၣ်န့ၣ် ကစၢ်ယွၤကသိၣ်လိအီၤလီၤ. ကစၢ်ယွၤကဒူးကတိၤဝဲဒၣ် စီၤအၤဟရိၣ်န့ၣ်လီၤ. ဒီးဖဲန့ၣ်န့ၣ် စီၤပၤဖၤရိၤအနီၢ်ကစၢ်ဒၣ်ဝဲ ကမၤဆူၣ်ထီၣ်အသး, ဒီးယနီၢ်ကစၢ်ဒၣ်ယဲ, ယကမၤအါထီၣ်ယတၢ်လီၤလးအပနီၣ်သ့ၣ်တဖၣ် လၢကီၢ်အဲၤကူပတူးအပူၤန့ၣ်လီၤ. ယကဒုးဘၣ်ပှၤအဲၤကူပတူးဖိသ့ၣ်တဖၣ်လၢတၢ်နးတၢ်ဖှီၣ်, ဒီးယကဒုးပူၤဖျဲးယပှၤဂီၢ်မုၢ်, ဒီးပှၤဂီၢ်မုၢ်ကသ့ၣ်ညါလၢယမ့ၢ်ယွၤလီၤ. ဒီးဖဲန့ၣ် တၢ်ဆၢကတီၢ်ဖဲန့ၣ်အခါန့ၣ်န့ၣ် စီၤမိၤၡ့, ဒီးစီၤမိၤၡ့အနီၢ်ကစၢ်ဒၣ်ဝဲန့ၣ် အသးအိၣ်ဝဲဒၣ် 80, ဒီးမ့မ့ၢ်စီၤအၤဟရိၣ်န့ၣ် အသးအိၣ်ဝဲဒၣ် 83 နံၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်ဖိလၢအဘၣ်တၢ်ပာ်ဖျါအီၤလၢလံာ်စီဆှံလွံၢ်တီၤအံၤအပူၤ လၢအဘၣ်ဃးဒီးတၢ်ဂ့ၢ်လၢကစၢ်ယွၤမၢဝဲဒၣ်စီၤမိၤၡ့ဒ်လဲၣ်အဂ့ၢ်န့ၣ်လီၤ. ဒီးပကစံးဆၢက့ၤသကိးတၢ်သံကွၢ်ဖိသ့ၣ်တဖၣ်, တၢ်သံကွၢ်တၢတဘီန့ၣ်, စီၤမိၤၡ့ဒိကနၣ်ကစၢ်ယွၤအကလုၢ်မ့ၢ်တကနၣ်ဝဲလဲၣ်. စီၤမိၤၡ့, တၢ်သံကွၢ်ခံဘီတဘီန့ၣ်, ဖဲယွၤမၢအီၤန့ၣ်, စီၤမိၤၡ့လဲၤဝဲတဘျီဃီဧါ, ဆိကမိၣ်လီၤအသးဒ်လဲၣ်, ပကစံးဆၢသကိး. ဒီးတၢ်သံကွၢ်သၢခါတခါန့ၣ်, စီၤမိၤၡ့မၤသကိးတၢ်ဒီးမတၤလဲၣ်. တၢ်သံကွၢ်လွံၢ်ခါတခါန့ၣ်, စီၤအၤဟရိၣ်မ့ၢ်ပှၤဒ်လဲၣ်တဂၤလဲၣ်. တၢ်သံကွၢ်ယဲၢ်ခါတခါန့ၣ်, စီၤမိၤၡ့ဒီးစီၤအၤဟရိၣ်န့ၣ် အဝဲသ့ၣ်လဲၤထုးထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် န့ၢ်တဘျီဃီဧါ. ဒီးတၢ်သံကွၢ်ဃုဘီတဘီန့ၣ်, စီၤမိၤၡ့ဒီးစီၤအၤဟရိၣ် လဲၤဆူစီၤပၤဖၤရိၤအခါန့ၣ် အဝဲသ့ၣ်အသးပူၤန့ၣ် ပလၢၢ်ဘၣ်ဝဲ သံဘၣ်ဝဲဒ်လဲၣ်. ဒီးတၢ်သံကွၢ်နွံဘီတဘီန့ၣ်, စီၤမိၤၡ့ဒီးစီၤအၤဟရိၣ် လဲၤကတိၤတၢ်ဒီးစီၤပၤဖၤရိၤဝံၤန့ၣ် ပှၤဂီၢ်မုၢ်တဖၣ် ဘၣ်နးဘၣ်ဖှီၣ်ဒ်လဲၣ်. ဖဲကစၢ်ယွၤမၢလီၤ, တၢ်သံကွၢ်ဃိးဘီတဘီန့ၣ်, ဖဲကစၢ်ယွၤမၢလီၤစီၤမိၤၡ့ဒီးစီၤအၤဟရိၣ်အခါန့ၣ်, စီၤအၤဟရိၣ်ဒီးစီၤမိၤၡ့ အဝဲသ့ၣ်ခံဂၤန့ၣ် အသးအိၣ်ပှဲၤနံၣ်လံလဲၣ်. မ့ၢ်လၢပစံးဆၢသကိးတၢ်သံကွၢ်ဝံၤလံအဃိသတးန့ၣ်ဒီး ပကရူၢ်သကိးတၢ်ကလုၢ်ထူဘၣ်နီၤ. တၢ်စူၤလူၤပိာ်ထွဲတၢ်မုၢ်ခံတက့ၢ်. ပကဖးသကိးတဘျီ မ့ၢ်ဝံၤန့ၣ် ပကရူၢ်ကဒါက့ၤအီၤခံဘျီန့ၣ်လီၤ. တၢ်ကလုၢ်ထူ ဒီးခဲကနံၣ်အံၤ လဲၤတၢ်တက့ၢ်. ဒီးယကအိၣ်ဒီးနထးခိၣ်, ဒီးနကကတိၤတၢ်ဒ်လဲၣ်ဒ်လဲၣ်န့ၣ် ယကသိၣ်လိနၤလီၤ. ခံမိၤၡ့အဆၢဒိၣ် 4 အဆၢဖိ 12. ကဲ ပကဖးသကိးဒ်သိးသိးခံဘျီ, တၢ်ကလုၢ်ထူ, ဒီးခဲကနံၣ်အံၤ လဲၤတၢ်တက့ၢ်. ဒီးယကအိၣ်ဒီးနထးခိၣ်, ဒီးနကကတိၤတၢ်ဒ်လဲၣ်ဒ်လဲၣ်န့ၣ် ယကသိၣ်လိနၤလီၤ. ခံမိၤၡ့ဆၢဒိၣ် 4 အဆၢဖိ 12. ဖးသကိးလံာ်ခံကတၢၢ်တဘျီ, တၢ်ကလုၢ်ထူ, ဒီးခဲကနံၣ်အံၤ လဲၤတၢ်တက့ၢ်. ဒီးယကအိၣ်ဒီးနထးခိၣ်, ဒီးနကကတိၤတၢ်ဒ်လဲၣ်ဒ်လဲၣ်န့ၣ် ယကသိၣ်လိနၤလီၤ. ခံမိၤၡ့ဆၢဒိၣ် 4 အဆၢဖိ 12. ပကဖးသကိး ပကရူၢ်အီၤတုၤအန့ၣ်တက့ၢ်. တၢ်ကလုၢ်ထူဖိဝဲအံၤန့ၣ် ခီပညီန့ၣ် တဲတၢ်မနုၤလဲၣ်န့ၣ်, ဖဲကစၢ်ယွၤမၢစီၤမိၤၡ့ ဒ်သိးအကလဲၤထုးထီၣ်ပှၤဂီၢ်မုၢ်အခါန့ၣ်, မ့ၢ်လၢစီၤမိၤၡ့နီၢ်ကစၢ်ဒၣ်ဝဲန့ၣ် ပျံၤတၢ် ဘၣ်ယိၣ်တၢ်အဃိ, ဘၣ်ယိၣ်တၢ် ခီဖျိလၢအဝဲအတၢ်ဂံၢ်စၢ်ဘါစၢ်အဃိန့ၣ်လီၤ. ဖဲအံၤန့ၣ် တၢ်ကတိၤဖိ စီဆှံဖိတဆၢအံၤန့ၣ် မ့ၢ်ကစၢ်ယွၤအတၢ်ကတိၤ လၢကစၢ်ယွၤဟ့ၣ်ဂံၢ်ဟ့ၣ်ဘါ စီၤမိၤၡ့လၢအကလဲၤတၢ် ဒီးတၢ်လၢကစၢ်ယွၤမၢအီၤန့ၣ် အဝဲကမၤဝဲဒၣ်အဂီၢ်န့ၣ်လီၤ. ပကရူၢ်က့ၤသကိး တၢ်ဂ့ၢ်မိၢ်ပှၢ်တၢ်ကလုၢ်ထူတုၤအဘၣ်န့ၣ်တက့ၢ်. ကဲ ခဲအံၤန့ၣ် ပကလဲၤသကိးဆူ ဆူမဲာ်ညါတတီၤ, ဆူမဲာ်ညါတတီၤန့ၣ် အဝဲအံၤန့ၣ် တၢ်သံကွၢ်ဖိမ့ၢ်နီၤ, တၢ်သံကွၢ်ဖိဝဲအံၤန့ၣ် ပကစံးဆၢသကိး လၢတပၢၢ်ဖိအဝဲအံၤညါန့ၣ် ဇယားကွက်အဝဲညါန့ၣ် တဲတခါ ဘၣ်တၢ်ကွဲးနီၣ် ကွဲးတခါ တၢ်ကတိၤသ့ၣ်တဖၣ် စီၤမိၤၡ့အတၢ်ကတိၤအိၣ်, စီၤပၤဖၤရိၤအတၢ်ကတိၤအိၣ်, ပှၤဂီၢ်မုၢ်အတၢ်ကတိၤအိၣ်, ကစၢ်ယွၤအတၢ်ကတိၤအိၣ်, ပှၤတဂၤဘၣ်တဂၤအတၢ်ကတိၤသ့ၣ်တဖၣ်အိၣ်မ့ၢ်နီၤ. ဖဲအံၤန့ၣ် တၢ်သံကွၢ်ဖိသ့ၣ်တဖၣ်အိၣ်ဝဲဒၣ် တၢတခါန့ၣ် တဲဝဲဒၣ် တၢ်ဃုထၢပှၤတဂၤဘၣ်တဂၤအတၢ်ကတိၤလၢတပၢၢ်အပူၤ, ဒီးတိၢ်အီၤမ့တမ့ၢ် ခဲးအီၤလၢအလွဲၢ် လၢဘၣ်တၢ်ဟ့ၣ်ပာ်စၢၤအီၤတက့ၢ်. နီၣ်ဂံၢ်တၢအီၤန့ၣ် စီၤမိၤၡ့အတၢ်ကတိၤဆူကစၢ်ယွၤ, အဝဲန့ၣ် ပကဃုအီၤ ဒီးပကတိၢ်အီၤလၢအလွဲၢ်အဂီၢ်ဖိ, ဒီးခံခါတခါန့ၣ်န့ၣ် ကစၢ်ယွၤအတၢ်ကတိၤဆူစီၤမိၤၡ့, အဝဲအံၤန့ၣ် ပကတိၢ်အီၤလၢအလွဲၢ်အလါ ဒီးသၢခါတခါန့ၣ် ကစၢ်ယွၤအတၢ်ကတိၤဆူဖၤရိၤဘၣ်ဃးဒီးပှၤဂီၢ်မုၢ်န့ၣ် ပကတိၢ်အီၤလၢအလွဲၢ်အသူ, ဒီးလွံၢ်ခါတခါ စီၤပၤဖၤရိၤအတၢ်ကတိၤခံထံၣ် ဆူပှၤအံၣ်စရ့လးအပှၤဂီၢ်မုၢ်န့ၣ် ပကတိၢ်အီၤလၢအဘီဖိတက့ၢ်. ဒီးယဲၢ်ခါတခါန့ၣ်န့ၣ် ကစၢ်ယွၤအတၢ်ကတိၤဆူစီၤမိၤၡ့ ဘၣ်ဃးဒီးဖၤရိၤအဂ့ၢ်, အဝဲအံၤန့ၣ် ပကတိၢ်အီၤလၢအဘီဃဲး orange န့ၣ် အလွဲၢ်န့ၣ်တက့ၢ်. ဒီးဃုဘီတဘီန့ၣ်န့ၣ် အံၣ်စရ့လးအပှၤဂီၢ်မုၢ်အတၢ်ကတိၤဆူစီၤမိၤၡ့န့ၣ် ပကခဲးအီၤလၢအဃးအ brown ဖိန့ၣ်တက့ၢ်. အဝဲအံၤန့ၣ် ပကတီၢ်လီၤတခါန့ၣ်အီၤခဲကၢၤ, ဒီးပကဝံသးစူၤနီၤ ပက ပှၤလၢအ print ထီၣ်မ့ၢ်သ့ဒီး ပက print ထီၣ်အီၤ, ဒီးမ့ၢ်တသ့ဘၣ်ဒီး ပှၤလၢ save အီၤသ့ၣ်တဖၣ်န့ၣ် ပက save အီၤဒီးဝံသးစူၤ စံးဆၢက့ၤဘၣ်န့ၣ်တၢ်သံကွၢ်ဖိသ့ၣ်တဖၣ်, ဒီးဝံသးစူၤ comment က့ၤဘၣ်လၢပ video အဖီလာ်စ့ၢ်ကီးန့ၣ်တက့ၢ်မ့ၢ်. ပအဲၣ်ဒိးသ့ၣ်ညါစ့ၢ်ကီး မ့ၢ်ဖိသၣ်သ့ၣ်တဖၣ်မၤဝဲန့ၣ်ထဲလဲၣ်န့ၣ်လီၤ. ကဲ ခဲအံၤန့ၣ် ပကလဲၤဆူ homework အဆၢကတီၢ်န့ၣ်လီၤ. အဝဲအံၤန့ၣ် တချုးလၢတၢ်သိၣ်လိစးထီၣ်ဘၣ်န့ၣ် ဒ်ပမၤလိာ်တဃာ်အသိးန့ၣ်မ့ၢ်နီၤ, လံာ်က့ဖိအဝါဖိန့ၣ် ကလိၣ်ဝဲဒၣ်ခံကဘျံး, ဒီးမ့မ့ၢ်လံာ်က့ဖိအဂီၤန့ၣ် ကလိၣ်ဝဲဒၣ်တကဘျံးန့ၣ်လီၤ. ဒီးလံာ်က့အဝါဖိန့ၣ် အတကဘျံးန့ၣ် ပကပာ်အီၤဒ်အံၤလီၤ. ဒီးမ့မ့ၢ်အတကဘျံးန့ၣ် ပကတိၢ်အီၤတလက်မ တလက်မ တလက်မ တလက်မန့ၣ် ယဲၢ်ခါ, တလက်မ တလက်မ တလက်မန့ၣ် ယဲၢ်ခါ, ဒီးပကတံာ်အီၤ ဒီးမ့မ့ၢ်အဂီၤဖိစ့ၢ်ကီးန့ၣ်ဒီး ပကတိၢ်အီၤ တလက်မ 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 တလက်မန့ၣ် ယဲၢ်ခါ, မ့ၢ်ဝံၤဒီး လက်မဝက် န့ၣ် ခံဘိ, အဃိဒီး ပကတံာ်က့ၤ စးခိဖိသ့ၣ်တဖၣ်အံၤန့ၣ်တက့ၢ်. တနံၤညါအံၤ တၢ်ဖံးစုမၤခီၣ်ဖိလၢပကမၤဒုးကဲထီၣ်အီၤန့ၣ် မ့ၢ်ဝဲဒၣ် တၢတခါန့ၣ် မ့ၢ်ဝဲဒၣ်နီၣ်ထိးဘိ, အဝဲအံၤန့ၣ်မ့ၢ်ဝဲဒၣ် စီၤမိၤၡ့အနီၣ်ထိးဘိန့ၣ်လီၤ. ဒီးခံခါတခါန့ၣ် ကမ့ၢ်ဝဲဒၣ် ဂုၢ်သ့ၣ်ဖိန့ၣ်လီၤ. အဃိဒီး ဆိကတၢၢ်န့ၣ် လံာ်က့အဝါဖိသ့ၣ်တဖၣ်လၢပတံာ်ပာ်စၢၤအီၤန့ၣ် ပကဆဲးအီၤတဘိဘၣ်တဘိန့ၣ်တက့ၢ်. အဝဲန့ၣ် လံာ်က့အဝါဖိလၢ ပတံာ်တဃာ်အီၤ တလက်မန့ၣ် ပဆဲးအီၤ အိၣ်ယဲၢ်ဘိန့ၣ် ပဆဲးအီၤခဲလၢာ်လီၤ. ဒီးလၢခံ အဂီၤဖိစ့ၢ်ကီး အိၣ်ယဲၢ်ဘိန့ၣ် ပကဆဲးအီၤခဲလၢာ်လီၤ. အဝဲအံၤန့ၣ် လၢပနီၢ်ဆံးဆံးခါန့ၣ် ပဝဲတနီၤန့ၣ် ပကမၤဘူးလၢအူသံဒိဖိသ့ၣ်တဖၣ်ဘၣ်နီၤ. အဃိဒီး လံာ်ကဘျံးဖိလၢအဝါဖိဒီးအဂီၤဖိန့ၣ် ပကဒီကထၢအီၤ cross နီၤ, ပကဒီကထၢအီၤဒ်သိးအံၤ, ဒီးပကကျးအီၤလၢကီၢ်န့ၣ်တက့ၢ်. ကျးအီၤ ပက့ၤချံးအီၤဆူအံၤတခီ, မ့ၢ်ဝံၤဒီးအဂီၤဖိန့ၣ် ပချံးအီၤဆူအံၤတခီ ဒီးအဝါဖိန့ၣ် ပက့ၤချံးအီၤဆူအံၤတခီ. အဝဲအံၤန့ၣ် ပချံးစက်ခိမ့ၢ်ဝံၤန့ၣ် ပတၢ်ဂီၤဖိကဟဲထီၣ်လီၤဒ်သိးအံၤ, အဝဲအံၤန့ၣ် ကကဲထီၣ်ဝဲဒၣ်ဂုာ်သ့ၣ်ဖိ. ပကထီနံၣ်အခိၣ်ဖိန့ၣ် ပကတ့နံၣ်အီၤဘၣ်နီၤ. ပကတ့နံၣ်ဒ်သိးဂုာ်သ့ၣ်အဂီၤဖိ, တြိကံပုံသသာဖိ, ဒီးပကတံာ်အီၤ ပတ့ထီၣ်န့ၢ်အီၤအမဲာ်ချံဖိ အနါစ့ဖိ, မ့ၢ်ဝံၤန့ၣ် ဂုာ်သ့ၣ်အပျ့ၤ, အဝဲအံၤန့ၣ် လံာ်က့ဖိလၢဖဲမ့ၢ်ကဲလံာ်က့ဖိအပိာ်အကျါန့ၣ် ပကတံာ်န့ၢ်အီၤထဲအံၤဖိဒီး ပကမၤဒ်သိးဂုာ်သ့ၣ်အပျ့ၤဖိ. ဖဲမ့ၢ်န့ၣ်န့ၣ် ပကမၤန့ၢ်ဂုာ်သ့ၣ်ဖိတဘိန့ၣ်လီၤ. ဂုာ်သ့ၣ်ဖိ, ကဲ လၢခံတခါန့ၣ် ပကမၤကဒီး စီၤမိၤၡ့အနီၣ်ထိးဘိ, ဒီးဖဲမ့ၢ်က လက်မဝဲဖိလၢပတံာ်တဃာ်အီၤ, လံာ်ကဘျံးအဂီၤဖိလၢပတံာ်တဃာ်အီၤ, လက်မဝဲဖိခံခါန့ၣ် ပကဆဲးအီၤ, ပဆဲးအီၤမ့ၢ်ဝံၤန့ၣ် လံာ်က့ဝဲအံၤန့ၣ် ပကချံးအီၤ, ပဲာ်စွါဖိ ပကချံးအီၤ ပကလံးအီၤ ပကလံးအီၤဃူဃူဖိ, လုံးလုံးဖိဘၣ်နီၤ, လုံးလုံးဖိဒီး တၢ်ဖိလၢအိၣ်တ့ၢ်ဖဲအံၤန့ၣ် တၢ်အစွန်းဖိဝဲအံၤန့ၣ် ပကကျးအီၤလၢကီၢ် န့ၣ်ဆိ ကကဲလီၤဒ်အံၤဖိ, မ့ၢ်ဝံၤန့ၣ် ပကပာ်တရံးက့ၤအီၤလၢ တၢ်ဖးဂီၤဖိဝဲအံၤ, ပကးအီၤလၢကီၢ်မ့ၢ်ဝံၤန့ၣ် ပကလံးအီၤတဆီတဆီဖိ, ပကဒုးတရံးထီၣ်အီၤတဆီတဆီဖိ. ဒီးပကတံာ်ဃူန့ၢ်ခိၣ်ဖိတစဲး, တစဲး, မ့ၢ်ဝံၤန့ၣ် ပကမၤန့ၢ်ဒ်သိးအံၤလီၤ. မ့မ့ၢ်ဒ်န့ၣ်ဒီး ဒ်န့ၣ်ပမၤမ့ၢ်န့ၢ်ဝံၤန့ၣ် ပကချံးအီၤတစဲးဖိ. ပမၤက့ၤန့ၢ်အခိၣ်ဖိတစဲး, ဒီးမ့မ့ၢ်ဒ်န့ၣ်န့ၣ် ပကမၤန့ၢ် စီၤမိၤၡ့အနီၣ်ထိးဘိလံန့ၣ်လီၤ. ပကမၤသကိး ပ handwork ဖိ တၢ်ဖံးစုမၤခီၣ်ဖိခံခါ, ဂုာ်သ့ၣ်ဖိဝဲ, ဂုာ်သ့ၣ်ဖိဒီးနီၣ်ထိးဘိဝဲအံၤန့ၣ် မ့ၢ်တၢ်ပနီၣ်လၢ စီၤမိၤၡ့ ကတိၤတၢ်ဒီးကစၢ်ယွၤ, ကစၢ်ယွၤကတိၤတၢ်ဒီးအီၤအခါန့ၣ် တၢ်လၢတၢ်ပနီၣ်လီၤလးလၢကစၢ်ယွၤမၤန့ၢ်စီၤမိၤၡ့စ့ၢ်ကီးန့ၣ်လီၤ. Handwork ဖိမ့ၢ်ဂ့ၤ, ဒီးဖဲမ့ၢ်ကလံာ်ကဘျံးပၤလၢပစံးဆၢအီၤဝံၤ သ့ၣ်တဖၣ်မ့ၢ်ဂ့ၤန့ၣ် ပကမ့ၢ်ဒိးန့ၢ်တၢ်ဂီၤဖိ, ဒီးပက့ၤ comment န့ၢ်အီၤလၢ ပ video ဝဲအံၤအဖီလာ်သ့စ့ၢ်ကီးန့ၣ်လီၤမး. ကဲ ပမၤသကိးဝံၤလံအဃိသတးန့ၣ်ဒီး တနံၤညါအံၤန့ၣ် ဒ်ပမၤလိတ့ၢ်ဘၣ်အသိးန့ၣ် ကစၢ်ယွၤ နီၢ်ကစၢ်ဒၣ်ဝဲမၢဝဲဒၣ်စီၤမိၤၡ့အခါန့ၣ် စီၤမိၤၡ့အိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပကဆိကမိၣ်သကိး ပဝဲပတၢ်ဂံၢ်စၢ်ဘါစၢ်အိၣ်တၢ်မနုၤလဲၣ်န့ၣ် ပဝဲတနီၤနီၤန့ၣ် ပပျံၤတၢ်ကသ့, ပဝဲတနီၤနီၤန့ၣ် ပတအဲၣ်ဒိးလဲၤထီၣ်လၢပှၤမဲာ်ညါဘၣ်, ပ ပှၤမ့ၢ်မၢပကတိၤတၢ်လၢပှၤမဲာ်ညါန့ၣ် လၢပှၤအါဂၤအကျါန့ၣ် ပကတိၤတၢ်တသ့ဘၣ်. ပတၢ်လီၤတူာ်လီၤကာ် ပတၢ်ဂံၢ်စၢ်ဘါစၢ်ဖိသ့ၣ်တဖၣ်န့ၣ် ကအိၣ်ဝဲဒၣ်ဒ်စီၤမိၤၡ့လီၤ. ဘၣ်ဆၣ်သနာ်က့န့ၣ်ဒီး ဒ်စီၤမိၤၡ့အိၣ်ဒီးတၢ်ဂံၢ်စၢ်ဘါစၢ်သနာ်က့န့ၣ် ကစၢ်ယွၤမၢအီၤအသိးန့ၣ် ဒီးမၤဝဲဒၣ်သ့ခီဖျိလၢယွၤအဂံၢ်အဘါအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပတၢ်ဂံၢ်စၢ်ဘါစၢ်မ့ၢ်အိၣ်နာ်သက့န့ၣ်ဒီး ပမ့ၢ်မၤဒ်ကစၢ်ယွၤမၢပှၤအသိး ဒီးပမ့ၢ်ပာ်ဂံၢ်ပာ်ဘါကစၢ်ယွၤန့ၣ် ပတၢ်ဖံးတၢ်မၤသ့ၣ်တဖၣ်ကကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. အဃိဒီး ပတၢ်ဂံၢ်စၢ်ဘါစၢ်ဖိလၢအိၣ်ဒီးပှၤန့ၣ် ဝံသးစူၤပကကွဲးလီၤလၢလံာ် ပတၢ်မၤလိအလံာ်ဖိပူၤ မ့ၢ်ဝံၤဒီး တၢ်မုၢ်ကဘါထုကဖၣ်လၢခံကတၢၢ်စ့ၢ်ကီးန့ၣ်လီၤ. ကဲ မ့ၢ်လၢပကွဲးလီၤဝံၤအဃိသတးန့ၣ်ဒီး ပကဘါထုကဖၣ်သကိး. လၢပှၤဒီးတၢ်အဲၣ်တၢ်သးကညီၤပၢ်သးဘိစီဆှံကစၢ်ယွၤဧၢ, ပစံးဘျုးက့ၤကစၢ်အဘျုးအဖှိၣ်ဒိၣ်မး လၢကစၢ်ယွၤအိၣ်ဒီးပှၤ ဆိၣ်ဂ့ၤပှၤ ဒီးကစၢ်ယွၤ ဟ့ၣ်ပှၤတၢ်ဂံၢ်တၢ်ဘါ တၢ်သ့တၢ်လၢ်တဂၤတမံၤတဂၤတမံၤလီၤ. နာ်သက့ဒီးဒ်စီၤမိၤၡ့အသိး ပဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပကအိၣ်ဒီးပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဂၤမံၤဂၤမံၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ကတီၢ်နၣ်ရံၣ်ခဲအံၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤန့ၣ် ပဟဲစိာ်ဆူကစၢ်ခီၣ်ထံးမဲာ်ညါလီၤ. ပဃ့ကညးလၢကစၢ်ကဆီတလဲကွံာ်ဘၣ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤဆူတၢ်ဂံၢ်ဆူၣ်ဘါဆူၣ် ဒီးလၢပတၢ်အိၣ်မူပူၤန့ၣ် ဒ်ကစၢ်ယွၤမၢပှၤအသိးန့ၣ်ဒီး ပကအိၣ်ဒီးတၢ်ဂံၢ်တၢ်ဘါအလၢအပှဲၤ, ဒီးပကမၤသကိးဘၣ်တၢ်လၢယွၤအဂီၢ်ကသ့အဂီၢ်န့ၣ် ဆိၣ်ဂ့ၤက့ၤပှၤဖိမုၣ်ဖိခွါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်တနွံညါအံၤ ကစၢ်ယွၤကလုၢ်ကထါလၢပမၤလိတ့ၢ်ဘၣ် ဒ်ကစၢ်ယွၤမၢစီၤမိၤၡ့အသိးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤလိၣ်ဘၣ်ပှၤလၢပကမၤသကိးတၢ် ဒီးကစၢ်ယွၤမၢပှၤလီၤ. အဃိဒီးတဂၤလၢပလီၢ်ပကျဲ ပသနၢၣ်ဒၣ်ပဝဲန့ၣ် ဒ်ဖိသၣ်အသိးမ့ၢ်ဂ့ၤ, ဒ်သးစၢ်အသိးမ့ၢ်ဂ့ၤ, ဒ်မိၢ်ပၢ်အသိးမ့ၢ်ဂ့ၤ, ပဝဲကိးဒံနီၢ်ဂၤဒဲး ပကမၤသကိးဘၣ်တၢ်လၢယွၤအဂီၢ် တုၤတၢ်လၢတၢ်ပှဲၤတစုကသ့အဂီၢ်န့ၣ် ဟ့ၣ်ဂံၢ်ဟ့ၣ်ဘါဘၣ်ပှၤ, တူၢ်လိာ်ဘၣ်ပှၤ, ဆိၣ်ဂ့ၤဘၣ်ပှၤ, ခီဖျိလၢခရံာ်မံၤပစံးဘျုးဒီးဃ့ထီၣ်တၢ်သနာ်လၢပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. ကဲ, အဝဲအံၤန့ၣ်မ့ၢ်ပတၢ်မၤလိဝံၤလံ. အဃိသတးန့ၣ်ဒီး လၢခံကတၢၢ်ဒ်သိးမ့ၢ်အဲၣ်ဒိးတဲဒၣ် ပတၢ်မၤလိတဘျီတနွံဘၣ်တနွံ ပတၢ်ဂ့ၢ်ဖိသ့ၣ်တဖၣ်န့ၣ် တၢ်ဂ့ၢ်မိၢ်ပှၢ်တၢ်ကလုၢ်ထူဖိသ့ၣ်တဖၣ်န့ၣ် ပကတိၢ်ရူးအီၤတုၤအန့ၣ်တက့ၢ်. ဒီးပကကွဲးလီၤစ့ၢ်ကီးလၢပလံာ်ဖိသ့ၣ်တဖၣ်အပူၤ, ဒီးတနွံဘၣ်တနွံန့ၣ် ကလဲၤအသးတဆီတဆီအဂီၢ်စ့ၢ်ကီးန့ၣ်တက့ၢ်. ဒီးလက်မှုဖိသ့ၣ်တဖၣ်စ့ၢ်ကီးန့ၣ် ပကလူၤမၤပိာ်ထွဲအီၤ handwork ဖိသ့ၣ်တဖၣ် ပကမၤပိာ်ထွဲအီၤ, ဒီးမ့ၢ်ဝံၤဒီး ပ comment က့ၤအီၤလၢ video clip အဖီလာ်သ့စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.